ကဲ အဝဲဖဲမ့ၢ်ကပဟးနီၤက့ဝံၤလံနီၤ ခဲခါအံၤ ပကဟးသံကွၢ်ကဒါဒီးနီၤ, ပကဟးသံကွၢ်ကဒါဒီး ကဲ နဲဒၣ်န့ၢ်ဘၣ်စ့ခံပီၢ်နီၤ တနံၤညါအံၤ, သးခုယၤ, သးခုဝဲလဲၣ်, သးခုလီၤနီၤ. နဲဒၣ်န့ၣ် နမံၤဒ်လဲၣ် ဝံသးစူၤ? ယမံၤလၢသ့ဒံ, မတၤဒုဒ်လဲၣ်, စီၤသ့ဒံ, စီၤ သ့ဒံ, သ့ထံ, သ့ထံ, အခီပညီဒ်လဲၣ် သထ့န့ၣ်ဧါ, သထ့န့ၣ်လီၤ, သ့ထံခီလၢတၢ်ခါန့ၣ်, မ့ၢ်ဘၣ်သ့ထံလီၤ, သ့ထံလီၤနီၤ. လၢသုးမုၢ်ဒၣ်ပူၤ လီၢ်လၤအိၣ်မ့ၢ်မ့ၢ်ဧါ, အဝဲဒၣ် ဒဲကဝီၤခိၣ်မး, ဒဲကဝီၤခိၣ်, တၢ်ဘျုးဒိၣ်မးလီၤနီၤ. ကဲ ပကးကိးဂၤဒုးတသ့ဘၣ် ယဆိကမိၣ်ဘၣ်ဒီး ပကဘၣ်ကးတနီၤလီၤနီၤ. လၢနဲဒၣ်ခီမး ဝံသးစူၤ နမံၤဒ်လဲၣ်, မံၤစီၤဖါသဲး, စီၤဒ်လဲၣ်, စီၤဖါသဲး, စီၤဖါသဲး, ဖါသဲးလီၤနီၤ. လၢလီၢ်လၤအိၣ်မ့ၢ်မ့ၢ်ဧါ, အိၣ်နီၣ်နဲၣ်ဖျါမူဒါခိၣ် သုးခိၣ်စိ, သုးခိၣ်စိ, ကဲ တၢ်ဘျုးဒိၣ်မးလီၤနီၤ. တနံၤညါအံၤန့ၣ်ဒီး မ့မ့ၢ်လၢနဲဒၣ်ဒုး ထံၣ်ဘၣ်နၤလၢညါလၢနအိၣ်ဘဲကျိးညါဃါလံနီၤ, နီၢ်ကီၢ်ယၤတၢ်ဝဲတမ့ၢ်ပထံၣ်လိာ်သးဖဲမဟါတဟါဘၣ် ထံၣ်လိာ်သးဖးယံာ်လံ, တၢ်မ့ၢ်တၢ်လီၤမုၢ်လီၤဖး လီၤမုၢ်ပြံပြါ အနံၣ်လၢဆံယဲၢ်နီၤ, ဟဲထံၣ်လိာ်ကသးတဘျီဒီး နဲပှၤကိးနမံၤဒ်လဲၣ် ဝံသးစူၤ. ယၤယမံၤစီၤမံမံ, စီၤမံမံ, ယအိၣ်လၢညါသုးရ့ၣ် 202, မ့ၢ် အခါယက့ၤမၤသကိးတၢ်လၢ KNDO, မ့ၢ် ခါန့ၣ် ပှၤမၢယဖီၣ်ကၠီၤမလု သုးဒ့ခိၣ်ခံ, သုးဒ့ခိၣ်ခံ, မ့ၢ် ခီဖျိန့ၣ် လၢမုၢ်တဂီၤညါန့ၣ် ယစံးဘျုးဘၣ်ဂ့ၤ, မုၢ်တဟါညါ မုၢ်တဟါညါ sorry, လၢမုၢ်တဟါညါန့ၣ် ယစံးဘျုးဘၣ်ဂ့ၤ ပှၤ ဒ်သိးမုၢ်အု သရၣ်မ့လၢ သးပှၢ်မ့လၢ ဒီးတံၤဖိတကိးဖိလၢစုလၢတၢ်ဟ့ၣ်သ့ၣ်တဖၣ်န့ၣ်န့ၣ် သုလဲၤနၤတမ့ၢ်လၢအိၣ်ဘှံးအိၣ်သါက့ဘၣ်, ဘၣ်မၤဘၣ်အီၤက့လီၤ. ခီဖျိသုသးအိၣ်သုပှၤကလုာ်သုထံဖိကီၢ်ဖိဒီးသုသးအိၣ်ပှၤဒီး ပစံးဘျုးဘၣ်က့ၤသုဒိၣ်မး, မ်ယွၤကဆိၣ်ဂ့ၤသုဒီးဖိဒီးလံၤ ဒီးဖိဒီးမါကိးဒံကိးဂၤဒဲးတက့ၢ်. တၢ်ဘျုးလီၤ. မ့ၢ်မ့ၢ် တၢ်ဘျုးလီၤနီၤ. ကဲ လၢနဲဒၣ်ခီမး နမံၤဒ်လဲၣ်. စီၤလ့ခုၣ်, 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 လီၢ်လၤခီမး, ယၤန့ၣ် သုးခိၣ်စိမး, သုးခိၣ်စိ, သုးဒ့ခိၣ်, သုးဒ့ခိၣ်နီၤ, သုးဒ့ခိၣ်. အဃိသတးန့ၣ် ခီဖျိလၢ ဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်မၤစၢၤဝဲဘၣ်ဃးလၢ ကိၣ်ပှ့ၤမနုၤပှ့ၤသးခုဒိၣ်မး, စံးဘျုးဘၣ်ဝဲသ့ၣ် ဒ်သိးဒီးလၢခံလၢလာ်ကအိၣ်ဘၣ်ဒၣ်ဝဲဒီး သးခုဒိၣ်မးလၢမၤစၢၤဝဲအံၤမး, ဆၢမုၢ်လၢ်လၢအဝဲသ့ၣ် အိၣ်ဆူၣ်အိၣ်ချ့ဘၣ်ကိးဂၤဒဲး ဒီးဟံၣ်ဖိဃီဖိကိးမုၢ်လၢဂၤတက့ၢ်. တၢ်ဘျုးနီၤ, တၢ်ဘျုးဒိၣ်မးလီၤ. ကဲ ပကလဲၤစးဖဲကွၢ်လၢအပိာ်မုၣ်လၢအဒိၣ်တၢ်ဂ့ၤဂ့ၤတဆၢက့နၤပှၢ်. ကဲ နဲဒၣ်ပှၤကိးနမံၤဒ်လဲၣ်. မတၤဒ်လဲၣ်. ဖီခုၣ်ဆှံနီၤ. ယသံကွၢ်လၢညါတဘျီ ယထီၣ်ယနၢ်ဘူးဘူး ယတကိးဂၤတဲလိာ်ကွဲယၤ, မ့မ့ၢ်ပိာ်မုၣ်န့ၣ် နဒိးနၢ်ဘူးမးတဲဝဲဒၣ်. ဖီခုၣ်ဆှံန့ၣ်ဒၣ် နဟဲမၤလိတၢ်ခွါဒ်လဲၣ်ခွါလဲၣ်. မၤတၢ်လၢဝဲၤလီၢ်, မၤတၢ်လၢဝဲၤလီၢ်နီၤ, ဘၣ်ဃးလၢမတၤဒုတပၤလဲၣ်. ဝဲၤလီၢ်, ဝဲၤလီၢ်လီၤ. မၤတၢ်လၢဝဲၤလီၢ်ပူၤလီၤနီၤ. တၢ်ဘျုးဖီခုၣ်ဆှံနီၤ. ကဲ လၢန့ၣ်တဂၤဃီမး, နဲနမံၤဒ်လဲၣ်. ယၤန့ၣ်ယမံၤလၢနီၢ်ထံမူဖီ, နီၢ်ထံမူဖီ. မၤတၢ်ဖဲလဲၣ်တပၤလဲၣ်. မၤလၢနီၢ်နဲၣ်ဖျါ. မတၤဒ်လဲၣ်. နီၢ်နဲၣ်ဖျါ, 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 နီၢ်နဲၣ်ဖျါ. ဒ်န့ၣ်, အပှၤဝံသးစူၤလီၤ, ပှၤတၢ်သုးအတၢ်ကတိၤဘၣ် ယတသ့ၣ်ညါခဲလၢာ်ဘၣ်နီၤ, ဝံသးစူၤလီၤနီၤ. ကဲ ကစးဒီးလၢနဲဒၣ်တဂၤဒီး နဲနမံၤဒ်လဲၣ်. ယမံၤလၢကၠူခိၣ်, ကၠူခိၣ်, ကၠူခိၣ်, ကဲသုးပှဲၤနံၣ်လံလီၤ. န့ၣ် တသီခံသီဒံးမးနီၤ, တသီခံသီဒံးလီၤ, ယသီသီလီၤမုၢ်နတၢ်အံၤ, နကးထီၣ်ကိးဂၤမ့ၢ်ဝဲလဲၣ်, ဖးယံာ်ဖိလံမး, ဘၣ်မၤမ့ၢ်လီၤတံၢ် နမၤတသီခံသီ ယဆိကမိၣ်သးတသီခံသီပှၤကတၢၢ်လီၤ. တၢ်ဘျုးဒိၣ်မးလီၤနီၤ. ကဲလၢနဲဒၣ်တဂၤဃီမး, စီၤအဲၣ်လဲၣ်, စီၤမတၤလဲၣ်, စီၤအဲၣ်လဲၣ်, စီၤအဲၣ်လဲၣ်, အဲၣ်လဲၣ်အဲၣ်က့ၤယဲန့ၣ်န့ၣ်ဧါ, စီၤအဲၣ်လဲၣ် နဲဒၣ်မး နအိၣ်လၢနကဲသုးပှဲၤနံၣ်လံလဲၣ်, ကဲသုးန့ၣ် အနံၣ် 10 ဘျဲၣ်အံၤလဲၣ်, အနံၣ် 10 ဘျဲၣ်, တနံၤညါသးခုလီၤနီၤ, သးခုသးခု, တၢ်ဘျုးဒိၣ်မးလီၤ. ကဲ ကးဒီးလၢအဂၤတဂၤဒီး, နဲဒၣ်နတၢ်တကျိာ်အံၤမတၤဒ်လဲၣ်အံၤ အခါဘၣ်ယၤ, ကျိာ်ထူထူ, ထူထူနီၤ, အိၣ်ဒီးမၤဘလူးနီၤ, နဲဒၣ်ပှၤကိးနမံၤဒ်လဲၣ်, ကိးမံၤစီၤခုၣ်လီၤ, စီၤခုၣ်, ကဲသုးပှဲၤနံၣ်လံလဲၣ်, သုးန့ၣ် ထီၣ်ဘးဝဲဒၣ် 14 နံၣ်, 14 နံၣ်, မ့မ့ၢ်ပှၤဖိသၣ်ဒီးနီၤဖးဒိၣ်ထီၣ်လံနီၤ, ခါဆူၣ်ထီၣ်ပှဲၤထီၣ်ကဲးကဲးလံ, ခါဆူၣ်ပှဲၤထီၣ်ကဲးကဲးနီၤ, နကစ့ ကတဲဘၣ်တၢ်တကဲးလၢ အဝဲဒီပုၢ်ဒီဝဲၢ်လၢမၤစၢၤဝဲတၢ်တရူၢ်မး, ပသးခုဒီးစံးဘျုးဘၣ် ယကစၢ်ထဲးဂ့ၢ်ထဲးဘါလၢ အဝဲတၢ်ဖံးတၢ်မၤအူနာ်က့ နးနးကျံၤကျံၤလီၤ ပသ့ၣ်ညါလီၤ. ခီဖျိလၢအဝဲသူၣ်အိၣ်သးအိၣ်အဃိဒီး အဲၣ်ဒိးတဲအီၤလၢစံးဘျုးစံးဖှိၣ်နၤဒိၣ်ဒိၣ်လၢ မ့ၢ်အိၣ်ဆူၣ်အိၣ်ချ့ဒီးဝဲကိးဂၤဒဲး, တၢ်ဘျုးဒိၣ်မးနီၤ. ကဲ ကးဒီးလၢအံၤတဂၤဒီး, ပှၤန့ၣ်ဒၣ်န့ၣ် MC ဖိတဆိဂ့ၤမးနီၤ, နဲပှၤကိးနမံၤဒ်လဲၣ်, ဘျဲၣ်ထူ, ဘျဲၣ်ထူ, ဘျဲၣ်ထူပှၤ, နဲဒၣ်လီၢ်လၤအိၣ်မံၤမံၤဧါ, လီၢ်လၤအိၣ်သုးစကီး, မတၤဒ်လဲၣ်, အဝဲဒၣ်သုးစကီး, သုးစကီး, သုးစကီး, ကဲသုးပှဲၤနံၣ်လံလဲၣ် နဲဒၣ်, နံၣ်ဘျုးနံၣ်လံက့ၤ, တဘျုးနံၣ်လံက့ၤနီၤ, အိၣ်နံၣ် 10 လံဘၣ်ဒီး အနံၣ် 10 လံနီၤ, အဝဲ တနံၤညါအံၤန့ၣ်ဘၣ်စ့ခံပီၢ်နီၤ, တၢ်ဘျုးတၢ်ဖှိၣ်ဖးဒိၣ်က့ၤ တၢ်ဘျုးထံၣ်ဘၣ်. ကဲ တၢ်ဘျုးဒိၣ်မးလီၤနီၤ, ကဲ ကစးဒီးလၢအဂၤတဂၤဒီး ကဲစးလၢနၤထံၣ်, နဲဒၣ်နမံၤယဲလဲၣ်, မံၤန့ၣ်လ့ဂ့ၤ, လ့ဂ့ၤ, ပှၤကညီဆံးဆံးလီၤ, ပှၤကညီဆံးဆံးလီ ၤ, နကဲသုးပှဲၤနံၣ်လံလဲၣ်န့ၣ်, 4 နံၣ် 5 နံၣ်လီၤ, 4 နံၣ် 5 နံၣ်နီၤ, ကဲသုးန့ၣ် အိၣ်ဖဲဖဲထီဘိလၢ်, အိၣ်လၢအဂၤတီတီလၢညါကၢ်, အိၣ်ဘၣ်, အိၣ်ဘၣ်နီၤ, အိၣ်ဖဲထီဘိလီၤ, တနံၤညါအံၤသးခုလီၤနီၤ, သးခုလီၤနီၤ, န့ၢ်ဘၣ်စ့ တဂၤခံပီၢ်လၢက့ယိာ်နီၤ, မ့ၢ်နတီၤပာ်မ့ၢ်နကလဲၤပှ့ၤအီၣ်ယမတၤလဲၣ်နီၤ, စ့ခံပီၢ်န့ၣ် ပှ့ၤဖျီၣ်ခံ, ပှ့ၤဖျီၣ်ခံကန့ၢ်တဘ့ၣ်ယၤန့ၢ်ဘၣ်ကနၤ, န့ၢ်ဘၣ်, မ့ၢ်လၢတၢ်အီၣ်တၢ်အီနီၤ, ပှ့ၤအီၣ်တၢ်အီတၢ်အီ, တၢ်အီၣ်ကဲတမှဲၤန့ၣ်န့ၢ်ဘၣ်, တၢ်ဘျုးနီၤ, ကဲ ကလဲၤစးကွၢ်လၢပိာ်မုၣ်လၢအိၣ်တ့ၢ်က့ၤလၢအံၤတဂၤဒံး, ကဲကွၢ်ကွၢ်မဲာ်စဲးဖိသ့, နဲဒၣ်နမံၤယဲလဲၣ်ဟါ, ယမံၤလၢစ့လါဖီစိ, စ့လါဖီစိ, ပှၤတၢ်လၢပၢ်ဒီးစိဝဲမၤသးကဟုကညီအိၣ်ထီၣ်စဲးဖိနၤနီၤ, နဲဒၣ်နကဲသုးဖဲဖဲအံၤ, ဘၣ်ဃးလၢဖဲလဲၣ်တကပၤလဲၣ်, လၢကသံၣ်တခီ, လၢကသံၣ်တခီ, နပှၤတၢ်န့ၣ် ခိၣ်သၣ်ခံဆါညီကဲကဲလဲၣ်နပှၤ, တဲလီၤကွဲး ကဲလၢနဲဒၣ်ဟီမး နမံၤဒ်လဲၣ်, လၢနၤဟီ, အဲၣ်တီတီ, အဲၣ်တီတီနီၤ, နကဲသုးပှဲၤနံၣ်လံလဲၣ်, ကဲသုး 3 နံၣ် 4 နံၣ်လံ, 3 နံၣ် 4 နံၣ်လီၤနီၤ, သုးသီသီနီၤ, တနံၤညါသးခုလီၤမ့ၢ်ယၤ, သးခုမ့ၢ်, သးခုလၢန့ၢ်ဘၣ်စ့လီၤနီၤ, ဒီးထံၣ်လၢကဲဘျုးလီၤနီၤ, နဲဒၣ်နထံၣ်လၢကဲဘျုးယၤ, ကဲဘျုးလီၤနီၤ, လၢနဲဒၣ်မးနထံၣ်လၢကဲဘျုးယၤ, နဲဒၣ်နမံၤဒ်လီၤ, မံၤမၢ်ပူၣ်လၢ, ဟါ, မၢ်ပူၣ်လီၤ, မၢ်ပူၣ်လီၤ, ပူၤဧါ, တၢ်ကဘၣ်ဘၣ်ယၤကန့ၣ် တၢ်မၢ်ပူၣ်လီၤ, တၢ်ဘျုးလီၤနီၤ, ကဲတနံၤညါအံၤ အဝဲအံၤန့ၣ်မ့ၢ်ဝဲဒၣ် ပဟးသံကွၢ်သံဒီး ပပုၢ်ပှၤသုးဖိသ့ၣ်တဖၣ် ကိးဒံနီၢ်ဂၤဒဲးန့ၣ်ဒုး ပထံၣ်လၢပှဲၤဒီးတၢ်သူၣ်ခုသးခုခဲလၢာ်ခဲဆ့လီၤ. အံၤ ပှၤလၢအဆ့ၣ်နီၤသ့ၣ်တဖၣ်ဝးတရံးနီၤ အကဲ camera နသုးဝဲတစဲးဖိနီၤ, အဝဲန့ၣ်ဒီး ပှၤသ့ၣ်တဖၣ်အံၤမ့ၢ်ပှၤလၢအဟ့ၣ်လီၤသး လၢထံကီၢ်ဒီးပှၤကလုာ်အဂီၢ် အဃိသတးဒီးန့ၣ်ဒီး တနံၤညါဖဲဟ့ၣ်အီၤတၢ်ဟ့ၣ်န့ၣ်ဒီး မ့ၢ်တၢ်သးခုလီၤ. အဃိသတးဒီးန့ၣ်ဒီး ခိးကွၢ်ဒံးခါဆူညါ လၢယကလဲၤဒံး လၢဂီၤန့ၣ် ယအိၣ်ဒီးတၢ်ရဲၣ်တၢ်ကျဲၤဒံး အဃိသတးဒီးန့ၣ် ယတပတုာ်ထဲထဲအံၤဘၣ်, ယတပတုာ်ထဲအံၤဒံးဘၣ် လၢပပှၤသုးမုၢ်သံၣ်ဘိလၢအဟ့ၣ်လီၤသးသ့ၣ်တဖၣ်အဂီၢ်န့ၣ် အဃိသတးဒီး ခါဆူညါဒီး တၢ်မၤဘူၣ်မၤတီၢ်မ့ၢ်ဟဲဝဲနုာ်န့ၣ် ယကလဲၤကဒါဖဲလဲၣ်တကပၤလဲၣ်, ယကလဲၤတၢ်လီၢ်ဖဲလဲၣ်တတီၤလဲၣ်, ခိးကွၢ်လၢ်ဘၣ်တက့ၢ်. တနံၤညါအံၤဒီး ပစံးဘျုးဘၣ် နီၢ် Free Free ပၢ် ဒီးအသကိးသ့ၣ်တဖၣ်ကိးနီၢ်ဂၤဒဲး ပှၤတခွဲးညၣ်ကရူၢ် ပှၤတခွဲးညၣ်ကရၢ လၢအအိၣ်လၢဝဲဒၣ်လၢ Saint Paul လၢ Minnesota သ့ၣ်တဖၣ်န့ၣ် ဒိၣ်မးလီၤ. ယွၤကဆိၣ်ဂ့ၤဆိၣ်ဝါက့ၤသုကိးဂၤဒဲး တၢ်ဘျုးလီၤ.